ဂီၤလၢအဂ့ၤ ဂီၤလၢအဂ့ၤ ဘၣ်ပှၤဒိကနၣ်တၢ်ဖိသ့ၣ်တဖၣ်ကိးဂၤဒဲးနီၤ, ထံၣ်လိာ်သးဒီးယၤလၢဆံးဆံးနီၤ, လၢယကဟဲတဲဝဲဒၣ်တၢ်အိၣ်ဆူၣ်အိၣ်ချ့ဂ့ၢ်ကျိၤနီၤ. တနံၤညါအံၤ ယကဟဲတဲဝဲဒၣ်ဘၣ်ဆၣ်ဒီး တၢ်ဆံၣ်ဆၢတၢ်ဆါသ့ၣ်တဖၣ်နီၤ. ဒ်လဲၣ်ဒ်လဲၣ် ယမၤဝဲဒၣ်တၢ်အိၣ်ဆူၣ်အိၣ်ချ့ဂ့ၢ်ကျိၤနီၤ, topic သ့ၣ်တဖၣ်န့ၣ် တၢ်ဆံၣ်ဆၢသ့ၣ်တဖၣ် သုးတွဲသ့ၣ်တဖၣ်န့ၣ် ယကဘၣ်တဲဆိနီၤမးနီၤ, ယကဘၣ်တဲဝဲဒၣ် ယကဘၣ်တဲဝဲဒၣ်ကတၢၢ်ကျိၤသ့ၣ်တဖၣ် ကဲဝဲတၢ်ဆါတခါလၢပဘၣ်ဝဲအါမး မုၢ်မဆါတနံၤနီၤ. ယမိၢ်ယပၢ်မ့ၢ်ဂ့ၤနီၤ, ယမါဖါတံၢ် တဘျုးဂၤန့ၣ် ပှၤလၢယသ့ၣ်ညါဃိၣ်ဃၢၤန့ၣ် အါတက့ၢ်လၢအဘၣ်နီၤ, တၢ်ဆါဘၣ်ဆၣ်ဒီး တၢ်ဆံၣ်ဆၢသ့ၣ်တဖၣ်န့ၣ်မးနီၤ. ကဲ ပဟဲနုာ်လီၤဝဲခံဂၤလံနီၤ. တနံၤညါအံၤ ယကဟဲတဲဝဲဒၣ်တၢ်အိၣ်ဆူၣ်အိၣ်ချ့ဂ့ၢ်ကျိၤယၤ, ယမံၤဝဲဒၣ်လၢဆံးဆံးနီၤ. ယဖျိဝဲဒၣ်ကၠိလၢအဝဲဒၣ် university လၢခံမ့ၢ်လၢ ราชภัฏเชียงใหม่ န့ၣ်နီၤ, ဘၣ်ဆၣ်ဒီးတၢ်အိၣ်ဆူၣ်အိၣ်ချ့ဂ့ၢ်ကျိၤသ့ၣ်တဖၣ် ဘျီဒုး ယအဲၣ်ဒိးဟဲတဲလီၤဟဲနီၤလီၤဝဲဒၣ် information သ့ၣ်တဖၣ်နီၤ, ဘၣ်ဆၣ်ဒီးတၢ်အိၣ်ဆူၣ်အိၣ်ချ့ဂ့ၢ်ကျိၤသ့ၣ်တဖၣ်န့ၣ်မးနီၤ. မ့ၢ်ချုးမ့ၢ်ဒါန့ၣ် ဟဲကနၣ်သကိး ပှၤလၢအဲၣ်ဝဲဒၣ်တၢ်အိၣ်ဆူၣ်အိၣ်ချ့ဂ့ၢ်ကျိၤသ့ၣ်တဖၣ် မါဖါတံၢ်န့ၣ် ပှၤလၢနံၣ်ခီဃီၤဝဲဒၣ် 30 သ့ၣ်တဖၣ်အကျါန့ၣ် အါတက့ၢ်လၢအဝဲဒၣ်စးထီၣ်ကနၣ်ဝဲဒၣ်တၢ်အိၣ်ဆူၣ်အိၣ်ချ့ဂ့ၢ်ကျိၤလံမးနီၤ. ဘၣ်မနုၤဃိလဲၣ်, တုၤလၢပှၤညါမ့ၢ်အိၣ်ထီၣ်ဝဲခီဃီၤဝဲ 30 ဘျီန့ၣ် အါတက့ၢ်လၢအဝဲဒၣ်ပှၤစ့အိၣ်သ့ၣ်တဖၣ်နီၤ, ပတုာ်ဝဲဒၣ်တၢ်လဲၤအဝဲ ဒ်သိးပှၤဖိသၣ်ဟီန့ၣ် အဝဲကဒိၣ်ထီၣ်ဒိၣ်ခါဆူညါမ့ၢ် မ့ၢ်တုၤလၢနံၣ် 30 ဘျဲၣ်လီၤဒုးန့ၣ် အဝဲတၢ်ခဲလၢာ်န့ၣ် ပတုာ်အသးဒ်နီၤ, အိၣ်ဂ့ၤလၢဘၣ်ကတီၤက့ၤပ body သ့ၣ်တဖၣ်လီၤ. ဒ်သိးလၢကအိၣ်ဒီးပှၤမ့ၢ်ထၢ အိၣ်ဒီးပှၤမ့ၢ်ဂ့ၤမ့ၢ်ယံၤမးနီၤ. တနံၤညါအံၤ အဝဲဒၣ် ယကဟဲတဲဝဲတၢ်ဆံၣ်ဆၢတၢ်ဂ့ၢ်ကျိၤသ့ၣ်တဖၣ်နီၤ, ပှၤလၢဟဲနုာ်သ့ၣ်တဖၣ် comment န့ၢ်ယၤသ့နီၤ, စံးကွၢ်ယၤသ့နီၤ. အဝဲဒၣ် တၢ်ဆံၣ်ဆၢ ယကစးထီၣ်တဲဟီနီၤ, တၢ်ဆံၣ်ဆၢဂ့ၢ်ကျိၤသ့ၣ်တဖၣ်န့ၣ် အိၣ်ဝဲတၢ်ဆၢကတီၢ်အိၣ်စ့ၢ်အဃိသတးန့ၣ်နီၤ. တၢ်ဆံၣ်ဆၢသ့ၣ်တဖၣ်န့ၣ်နီၤ ဒ်သိးလၢပသ့ၣ်ညါနီၤ, ဒ်သိးလၢပှၤမုၢ်ဆ့ၣ်မုၢ်ဂီၤမ့ၢ်သ့ၣ်ညါ အဝဲဒၣ်မ့ၢ်ကိးဝဲဒၣ်လၢပှၤဆံၣ် ဒ်လဲၣ် ဒ်သိးလၢ အဆံၣ်ဆၢမးနီၤ, ကိးဝဲတၢ်ဆံၣ်ဆၢန့ၣ်ယါမး. ဘၣ်မနုၤအဃိလဲၣ် တၢ်ဆံၣ်ဆၢ ပှၤလၢတၢ်ဆံၣ်ဆၢမ့ၢ်အိၣ်လၢလိၤဒူၣ်န့ၣ်နီၤ, အမ့ၢ်လဲၤဆံၣ်ဆၢန့ၣ် တၢ်သ့ၣ်ကဟဲဖီၣ်ဝဲဒၣ်မးနီၤ, တၢ်သ့ၣ်တဖၣ်ကဟဲဖီၣ်ဝဲဒၣ်လီၤ. ဘၣ်သ့ၣ်ညါပှၤတဂၤန့ၣ် အဝဲဒၣ်လၢအသွံၣ်ကျါန့ၣ် အဝဲဒၣ် အံသၣ်ဆၢန့ၣ်အိၣ်အါလံနီၤ. ဘၣ်မနုၤဃိလၢ အဝဲဒၣ်အဟဲလီၤလၢအဆံၣ်ကျါခီဖျိလၢ လၢန body ကျါန့ၣ်မးနီၤ, နသွံၣ်ကျိၤကျါန့ၣ် အံသၣ်ဆၢအိၣ်အါတလၢအဃိသတးန့ၣ် အဟဲလီၤလူလီၤလးဝဲလၢဆံၣ်ကျါမးနီၤ. အဃိသတးန့ၣ် ဖဲနဆံၣ်ဆၢဝံၤခါန့ၣ် တၢ်န့ၣ်ကဟဲဖီၣ်ဝဲ ဟဲအီၣ်ဝဲမးနီၤ, အနၢဘၣ်ဝဲဒၣ်တၢ်အံသၣ်ဆၢမးနီၤ. မ့ၢ်ဒ်သိးလၢပှၤမုၢ်ဆ့ၣ်မုၢ်ဂီၤ ပှၤလၢတၢ်ဆံၣ်ဆၢတအိၣ်ဘၣ်န့ၣ် အမ့ၢ်ဆံၣ်ဆၢန့ၣ်ဂ့ၤန့ၣ် တၢ်တဟဲဖီၣ်တၢ်ဘၣ်နီၤ. ပှၤတဒူၣ်န့ၣ် အဝဲဒၣ်အံသၣ်ဆၢန့ၣ် တအိၣ်ဝဲဒၣ်လၢလိၤအါတလၢဘၣ်နီၤ. တဲဒၣ် ဘၣ်မနုၤဃိအဝဲဒၣ်ပှၤတနီၤကျါန့ၣ်နီၤ, ပှၤတနီၤကျါန့ၣ် ဒ်သိးယဲယအီၣ်ဝဲဒၣ် กาแฟ တခွးနီၤ, กาแฟ ဆၢဆၢလီၤ, ယအီၣ်ဝဲတခွးလီၤဒုးန့ၣ် ယအဲၣ်ဒိးတဲဝဲဒၣ် A ရၤ B ရၤ ဟ့ၣ်တၢ်ဒိတၢ်ယၤ A န့ၣ် အီၣ်ဝဲအံသၣ်ဆၢတခွး ဒ်သိးလၢ B ယ့ၢ်လီၤ. ဘၣ်ဆၣ် B ဟီဒုးန့ၣ် အဝဲဒၣ် အဝဲ တၢ်လၢ B ရၤဟီန့ၣ် အံသၣ်ဆၢတအိၣ်ဘၣ်, အဝဲအသွံၣ်ကျိၤသ့ၣ်တဖၣ်န့ၣ် အ normal လီၤ. အံသၣ်ဆၢတအိၣ်အါဝဲလၢလိၤန့ၣ်, ဘၣ်ဆၣ်လၢ A တဂၤဟီဒုးန့ၣ် အံသၣ်ဆၢအါ, အီၣ်ထီၣ်အံသၣ်ဆၢထံကီၢ်န့ၣ် အံသၣ်ဆၢထီၣ်ဒၣ်ရဲၣ်ဘျီဃီဒီဒူၣ်ဒီထၢလီၤနီၤ. B တဂၤတဘၣ်နီတမံၤ ခီဖျိလၢအဝဲဒၣ် အဝဲတၢ်ဆံၣ်ဆၢတၢ်ဆါတအိၣ်ဘၣ်အဃိသတးန့ၣ် အီၣ်ထီၣ်အံသၣ်ဆၢ အီၣ်ထီၣ်ထူချီဆၢတခွးန့ၣ်ဂ့ၤန့ၣ် လၢအဂီၢ်န့ၣ် တၢ်ကီတၢ်ခဲတအိၣ်ဘၣ်. ဘၣ်ဆၣ် A တဂၤန့ၣ် ခီဖျိလၢတၢ်ဆံၣ်ဆၢအိၣ်အဃိသတးန့ၣ် အီၣ်ထီၣ်တၢ်ဆံၣ်ဆၢထံကီၢ်န့ၣ် အံသၣ်ဆၢထီၣ်ဒၣ်ရဲၣ်ဘျီဃီဒီဒူၣ်ဒီထၢနီၤ, ကဲသးကဲမးနီၤ. အဃိသတးတမ့ၢ်ကိးဂၤဒဲးဘၣ်လၢအီၣ်အံသၣ်ဆၢတခွးအီၣ်ဝံၤလီၤဒုးန့ၣ် တၢ်ဆံၣ်ဆၢထီၣ်ဝဲနီၤ. ကအိၣ်ဒၣ်တဂၤဂၤတၢ်အိၣ်သးဖီခိၣ်လၢတၢ်ဆါအိၣ်ဘၣ်စၢၤတနီၤကျါန့ၣ်နီၤ. မ့ၢ်တဲထဲ ပှၤမ့ၢ်တနၢ်ပၢၢ်န့ၣ် သံကွၢ်ယၤသ့နီၤ, ကွဲးယၤလၢကိၤလၤဝါကျိာ်သ့ လၢပှၤကညီကျိာ်သ့နီၤ, ယဖးဘၣ်ယိၤကျိာ်သ့နီၤ, ကိၤလၤဝါပှၤကညီဒီးယိၤဒီး ယဖးဘၣ်သၢခါလၢာ်လီၤ. မ့ၢ်လၢပှၤယီၤကျိာ် ယဖးတဘၣ်ဘၣ်နီၤ. ခဲနီၤ အဝဲဒၣ် ဖဲန့ၣ်ခါန့ၣ် ယကွဲးဃာ်ဝဲဒၣ် ဘၣ်မနုၤဃိလၢတၢ်ဆံၣ်ဆၢန့ၣ် အအိၣ်ဟဲထီၣ်သးလဲၣ်, တခံသးဟဲအိၣ်တမ့ၢ်ဘၣ်နီၤ. တမ့ၢ်လၢခီဖျိယအီၣ်အံသၣ်ဆၢအါတလၢအဃိသတးန့ၣ် ယကဲထီၣ်ဝဲဒၣ်တၢ်ဆံၣ်ဆၢတမ့ၢ်ဘၣ် အခီၣ်ထံးခီၣ်ဘိမ့ၢ်အိၣ်နီၤ. တၢ်လၢပှၤကညီ body န့ၣ် အိၣ်ဝဲဒၣ်အ hormone နီၤ. Hormone တခါလၢအဘၣ်ဆၢလၢအဝဲဒၣ်မူဒါလၢတၢ်အံသၣ်ဆၢတပၤနီၤ, လၢတၢ်ဆံၣ်ဆၢတပၤန့ၣ် မ့ၢ်ဝဲဒၣ် insulin နီၤ. တၢ်လၢ hormone insulin တခါန့ၣ်နီၤ အဝဲဒၣ်အဘၣ်တၢ်ဘၣ်တ့ထီၣ်လၢသူၣ်မးနီၤ. ပကိးဝဲဒၣ်သူၣ်ဧါနီၤ, ယကပျးသုဒ် တၢ်အီၤန့ၣ် ပှၤကညီကိးလဲၣ် ပျးဂီၤထံၣ်နီၤ, ယန့ၣ်က့ယ တၢ်အီၤနီၤ, ပျးဝဲသုဂီၤထံၣ် တၢ်အီၤမးနီၤ, တၢ်အီၤန့ၣ်ဖဲ အအိၣ်ဝဲဒၣ်ဖဲမးနီၤ, ပကိးဝဲဒၣ်တၢ်အီၤနီၤ, တၢ်ဟဲပကိးသူၣ်ဧါ, ပှၤကညီကိးလၢသူၣ်ဧါနီၤ, တၢ်တခါမးနီၤ, အမူဒါအိၣ်ဝဲဒၣ်လၢအကဘၣ်တ့ထီၣ်ဝဲဒၣ် insulin နီၤ, insulin နီၤ, အဘၣ်ဖျ့ဝဲ insulin နီၤ, insulin န့ၣ် အကဘၣ်မၤသကိးတၢ်ဒီးတၢ်တခါနီၤ, အမံၤဝဲဒၣ် receptor နီၤ, receptor အဃိ ယကတဲတဘျီနီၤ, hormone နီၤ, hormone လၢ control ဝဲဒၣ် အံသၣ်ဆၢန့ၣ်မ့ၢ်ဝဲဒၣ် insulin နီၤ. အဃိသတးန့ၣ် အဝဲဒၣ် ပှၤလၢအဘၣ်တၢ်ယံာ်ဆၢန့ၣ် ခီဖျိလၢအ insulin တခါန့ၣ်တအိၣ်ဘၣ်နီၤ, မ့မ့ၢ်အတၢ်စးလီၤ, အတၢ်စးလီၤ အတၢ်တအိၣ်ဘၣ်အဃိသတးန့ၣ် အဝဲဒၣ် အံသၣ်ဆၢသ့ၣ်တဖၣ်န့ၣ် ထီၣ်ဝဲဒၣ်ချ့ယဲၢ်လီၤမးနီၤ. တၢ်လၢ insulin န့ၣ် အမ့ၢ်အိၣ်ဟီဒုန့ၣ် အဝဲကဘၣ်လဲၤဖီၣ်တ့ၢ်ဝဲဒၣ်အံသၣ်ဆၢသ့ၣ်တဖၣ်လီၤဒုန့ၣ် လဲၤကွဲန့ၢ်ဝဲဒၣ်လၢဘၣ်လဲၤဒုးအီၣ်ဝဲဒၣ် cell သ့ၣ်တဖၣ် လၢပ body န့ၣ် အိၣ်ဝဲဒၣ်ဒီး cell မးနီၤ. Cell န့ၣ် အိၣ်လၢကကွဲၢ်လၢကပီၤလၢပလါလါ cell နီၤ. အဃိသတးန့ၣ် အဝဲန့ၣ် insulin န့ၣ် ကဘၣ်ဖီၣ်န့ၢ်အံသၣ်ဆၢလၢပအီၣ်သ့ၣ်တဖၣ်န့ၣ် ကဘၣ်လဲၤဒုးအီၣ်ဝဲဒၣ် cell လၢပ body သ့ၣ်တဖၣ်န့ၣ်မးနီၤ. အဃိသတးန့ၣ် အဝဲဒၣ် insulin ဟဲမ့ၢ်တအိၣ်ဘၣ်န့ၣ် တၢ်လၢကဲထီၣ်သးန့ၣ်မးနီၤ အဝဲဒၣ် အံသၣ်ဆၢသ့ၣ်တဖၣ်န့ၣ် လဲၤနုာ်ဝဲဒၣ်လၢပ cell တသ့ဘၣ်လီၤဒီး ကအိၣ်တီၢ်ဝဲဒၣ် အိၣ်ထီၣ်တီၢ်ဝဲဒၣ်လၢပသွံၣ်ကျိၤနီၤ. အိၣ်ထီၣ်လၢပသွံၣ်ကျိၤဘျီဒုန့ၣ် အဝဲဒၣ်ကဒုးအိၣ်တၢ်ဆူးတၢ်ဆါ အိၣ်ဒီးတၢ်စုတၢ်ပျၢ်နီၤ, ဒီးဟဲလီၤလူလီၤဆံၣ်ဝဲဒၣ်လၢပဆံၣ်ကျါယဲၢ်မးနီၤ, ကဲသးယဲၢ်န့ၣ်နီၤ. အဃိသတး insulin န့ၣ် အရ့ဒိၣ်ဒိၣ်မးနီၤ, insulin န့ၣ် အရ့ဒိၣ်ဒိၣ်မးနီၤ. အဝဲ insulin အဝဲဒၣ် တၢ်ဆံၣ်ဆၢလၢကဲသးတၢတခါန့ၣ်နီၤ ခီဖျိလၢ ပ body န့ၣ် ပှၤသူၣ်န့ၣ်မးနီၤ တ့ထီၣ်ဝဲဒၣ် insulin တန့ၢ်လၢၤဘၣ်နီၤ, ဒီးတ့န့ၢ်က့ၤတ့န့ၢ်စှၤလီၤယဲၢ်မးနီၤ. မ့ၢ်ခံထံၣ်ထံၣ်နီၤ တၢ်ဆံၣ်ဆၢကဲထီၣ်သးခီဖျိလၢ insulin န့ၣ် အမၤတၢ်တသ့ဘၣ်နီၤ, မ့ၢ်ကိးတခါန့ၣ် အအိၣ်စှၤလီၤနီၤ, မ့မ့ၢ်တအိၣ်လၢၤဘၣ်နီၤ. လၢအဝဲခံခါဒီး အိၣ်ဒံး အိၣ်ဒ်န့ၣ်က့ၤ အမၤတၢ်တသ့လၢၤဘၣ် ခီဖျိလၢ တဲဝဲဒၣ်လၢ insulin န့ၣ်နီၤ အဝဲဒၣ် တၢ်လၢ insulin အဘၣ်မၤသကိးတၢ်ဒီး receptor နီၤ, က receptor န့ၣ် ဝဲဒ်သိးလၢ တၢ်ကဟဲကဲ insulin မ့ၢ်ဧါ, တၢ်ဟဲကဲ receptor န့ၣ် အဝဲဘၣ်မၤသကိးတၢ်မး အကကဲထီၣ်ဝဲဒၣ် အကလဲၤကွဲန့ၢ်ဝဲအံသၣ်ဆၢန့ၣ်မးနီၤ, အံသၣ်ဆၢလၢပအီၣ်နုာ်န့ၢ်သ့ၣ်တဖၣ်န့ၣ်, ဘၣ်ဆၣ် receptor ဟါန့ၣ် အခီပညီန့ၣ် အဝဲအဘၣ်မူဒါအိၣ်လၢကဘၣ်လဲၤ ចាប់ ဝဲဒီး insulin မး insulin ကမၤတၢ်န့ၣ်မး. ဖိမုၣ်, ဖိမုၣ်, နီၢ်ဒါ, လဲၤကွၢ်နဖိဒိၣ်လၢမဲာ်ညါန့ၣ်, နီၢ်တဲဒၣ်ဒံး, ချ့ချ့, အဝဲဒၣ် receptor တမၤတၢ်ဘၣ်န့ၣ်, ဖိမုၣ်လဲၤကွၢ်မဲာ်ညါ အိၣ်တဲဒၣ်ဆိ, ဖိမုၣ်, လဲၤမၤတၢ်မဲာ်ညါန့ၣ်, မၤယဲၢ်တဘ့ၣ် လဲၤကၠီတၢ်ယဲၢ်တဘ့ၣ်, please, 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 ဖိမုၣ် လဲၤကၠီထီၣ် လဲၤကွဲထီၣ် လဲၤကၠီယဲၢ်တဘ့ၣ်န့ၣ်, မိၢ်မိၢ်တဲ YouTube ဒံး ခီကၠိ မိၢ်မိၢ်တဲလၢကၠိဖိ, အဝဲဒၣ် ယမ့ၢ်တဲတုၤဖဲလဲၣ် ဖိမုၣ်ဂၤဟဲသီလၢယသးပ့ၤနီၣ်ဂ့ၤ, အဝဲဒၣ် insulin လၢခံတခါ ခံခါတခါန့ၣ် အခီပညီန့ၣ်မး အဝဲဒၣ် တၢ်လၢ insulin အမၤတၢ်န့ၣ် အဘၣ်မၤသကိးတၢ် receptor နီၤ, receptor တမၤတၢ်လၢၤဘၣ်နီၤ, အဝဲဒၣ်နၤဒ်လဲၣ် ကိးဝဲဒၣ် ตัวรับเสียง နီၤ, တၢ်တခါန့ၣ် အဟးဂီၤ, အဟးဂီၤအဃိသတးန့ၣ် အမၤသကိးတၢ်သ့အဘျီဒုဒီး အဝဲဒၣ် အကဲထီၣ်က့ၤ ภาวะดื้อ insulin နီၤ, ကိးဝဲဒၣ် ภาวะดื้อ insulin အခီပညီန့ၣ် insulin အဝဲအိၣ်ခံခါ, အဝဲခါန့ၣ် အဝဲအိၣ်စှၤလီၤ မ့ၢ်တအိၣ်လၢၤဘၣ်, ခံခါန့ၣ် အိၣ်ဒံးန့ၣ်က့ၤ အမၤတၢ်တသ့လၢၤဘၣ် ခီဖျိလၢ အတမၤတွဲတၢ်ဃုာ်ဒီး receptor မးနီၤ, အဃိသတးန့ၣ် ဒုးအိၣ်ဝဲဒၣ်တၢ်ဆံၣ်ဆၢစ့ၢ်ကီးလီၤနီၤ, ခံထံၣ်ထံၣ်နီၤ, မ့ၢ်လၢတၢ်ဆံၣ်ဆၢသၢထံၣ်ထံၣ်န့ၣ် အကဲဝဲဒၣ်လၢပှၤမိၢ်ဒၢနီၤ, ဖဲဒ်သိးလၢယဒၢထီၣ်ခါန့ၣ်မးနီၤ ပှၤလဲၤစံးကွၢ်ပသးန့ၣ် အါတက့ၢ်လၢပှၤမၢအီၣ်ဝဲအံသၣ်ဆၢလၢပှၤကစံးကွၢ်အံသၣ်ဆၢအိၣ်နီၤလီၤဝဲဒၣ် ဖဲနဒၢခါန့ၣ် hormone န့ၣ် အဆီတလဲသးဒ်ဧါ, အဃိသတးန့ၣ် တၢ်ဆံၣ်ဆၢသ့ၣ်န့ၣ် ကဟဲအိၣ်နၤသ့, ဘၣ်ဆၣ်သနာ်က့ ဖဲနအိၣ်ဖျဲၣ်ဖိဝံၤလၢခံန့ၣ် နမ့ၢ်ကတဲာ်ကတီၤတၢ်ဆူၣ်အိၣ်ချ့န့ၣ် အဝဲဒၣ်တၢ်ဆံၣ်ဆၢသ့ၣ်တဖၣ်န့ၣ် ဟးမးသ့မးနီၤ, တဲသးကန့ၣ် နက့န့ၣ်ခဲန့ၣ် အဝဲဒၣ် ဘျီဒ်န့ၣ် doctor န့ၣ် တဲဝဲဒၣ်လၢ တၢ်ဆံၣ်ဆၢန့ၣ် အိၣ်ဝဲဒၣ်သၢကလုာ်နီၤ, အိၣ်ဝဲဒၣ်သၢကလုာ် ဒ်သိးယတဲမ့ၢ်ကီးလီၤနီၤ, ယကတဲက့ၤလၢ မ့ၢ်ထံၣ်က့ၤလၢပှၤမဲာ်ပနါမးနီၤ, မ့ၢ်ကီးဟဲပတဲဝဲဒၣ်လၢဘၣ်ဆၣ်လၢ body အကိးပူၤပၤ, နာ်က့မ့ၢ်ကွၢ်လၢခိတပၤန့ၣ်နီၤ, ပှၤလၢဘၣ်တၢ်ဆံၣ်ဆၢန့ၣ် အါတက့ၢ်ဒီးပှၤလၢအဝဲဒၣ်အသးနံၣ်မ့ၢ်စှၤစှၤနီၤ, အသးနံၣ်စှၤစှၤဖိလီၤနီၤ, နံၣ်အအိၣ်ဖဲ 30 ဘျဲၣ်ဘျဲၣ် ဖဲ 30 ဆူဖးလါဒိၣ်န့ၣ်မးနီၤ ယထံၣ်ဘၣ်လၢညါတဂၤ ယထီၣ်ကၠိန့ၣ် အဝဲဒၣ်ဃဲဃဲဖိလီၤနီၤ, အဃဲသ့နီၤ, ဟါလီၤခီန့ၣ် ဘၣ်လဲၤအီၣ်တၢ်ကိးမုၢ်နံၤလီၤ, အီၣ်ဖဲလဲၣ်အီၣ်န့ၣ် အံသၣ်အဝဲဒၣ်နဒုလဲၣ် အတဘီၣ်ဘၣ်နီၤ, ဘၣ်မနုၤဃိလဲၣ် ယတဲဝဲဒၣ်ဒိၣ်ဒၣ်တဲမးနီၤ, အညါဘီၣ်လီၤနီၤ, ထီၣ် university န့ၣ် အိၣ်ဖဲ ထီၣ် university အိၣ်ဝဲ 19, 20, 21 လီၤနီၤ, အဝဲန့ၣ်ဟါလီၤခီန့ၣ် အဘၣ်လဲၤအီၣ်တၢ်ကိးမုၢ်နံၤ အဘၣ်လီၢ်မူကထၣ်မးနီၤ, အဘၣ်လီၢ် တခီယတကျဲဘၣ် အဝဲယဲယမၤလိတၢ်ဆူၣ်ချ့ဂ့ၢ်ကျိၤဒီး ယထံၣ်အီၤ အဝဲကဲဝဲဒၣ်လၢယ ကဲဝဲဒၣ်လၢအသးစၢ်န့ၣ်ယၤ, အဝဲအကဲရူၢ်နီမးနီၤ, ယတဲအ့ၣ်ဒီး ဒ့မုၣ်ဂၤဒီးဃဲၤဒၣ်လဲာ်လီၤဒီး ယသမူကတဲ အတၢ်ဘၣ်ဝဲဒၣ်တၢ်ဆံၣ်ဆၢတၢ်ဆါမးနီၤ, အဃဲၤသ့န့ၣ် ဟါလီၤခီန့ၣ် အဝဲဘၣ်လဲၤအီၣ်တၢ်ဘၣ်ဃုအီၣ်တၢ်လီၤမး ဒ်သိးလၢအကယိၤန့ၢ်ဝဲဒၣ် နဒ်လဲၣ် အတၢ်လၢနဃဲၤထဲလၢလီၤဒုန့ၣ် နဂံၢ်နဘါတအိၣ်န့ၣ် အဃိသတး အဝဲဘၣ်လဲၤအီၣ်ဝဲဒ်သိးဝဲအီၣ်တဘူၣ်ဒီး မ့ၢ်အီၣ်တဘၣ်လၢဘီၣ်မ့ၢ် အဝဲန့ၣ် ဘၣ်အီၣ်န့ၢ်တၢ်လီၤ မ့ၢ်အီၣ်န့ၣ် အဃဲၤလီၤလီၤဃဲၤလီၤ ကွၢ်တဘူၣ်နီၢ်ယီၤနီၤ ဖျါန့ၣ်ဃံမးနီၤ, တရူးန့ၣ် ဘၣ်ဒီးပှၤကညီဒီး အနံၣ်စၢ်စၢ်ဖိနီၤ, အနံၣ်စၢ်စၢ်ဖိ ညါဘီၣ်ဘီၣ်ဖိ, ပှၤတရၢန့ၣ် အဝဲဒၣ်အဃဲၤနီၤ, ဃဲၤဒိၣ်မးနီၤ, ဘၣ်မနုၤဃဲၤလဲၣ်နီၤ, အဃဲၤ ခီဖျိလၢအဝဲဒၣ် insulin န့ၣ် အတၢ်တအိၣ်ဘၣ်မ့ၢ်နီၤ, အ body န့ၣ် ကတ့ထီၣ်ဝဲ insulin တသ့ဘၣ် ဒ်သိးပတဲသးန့ၣ် insulin အရ့ဒိၣ်ဒိၣ်မးနီၤ, မ့ၢ်အိၣ်မးလီၤ အဝဲက control ဝဲအံသၣ်ဆၢလၢပလိၤန့ၣ်မ့ၢ်နီၤ, အဃိသတးန့ၣ် အဝဲန့ၣ်နီၤ ပှၤတရၢအံၤန့ၣ် အညါဘီၣ်ဘီၣ်ဘၣ်ဆၣ်သနာ်က့န့ၣ် အဝဲဒၣ်တၢ်ဆၢဆၢအီၤသ့နီၤ, အဝဲဒၣ် မ့မ့ၢ်ဟီန့ၣ် ပှၤလၢညါဘီၣ်မ့ၢ်ဂ့ၤနီၤ, ပှၤလၢညါဘီၣ်မ့ၢ်ဂ့ၤ, ပှၤလၢဘၣ် HIV ဧါ, ပှၤလၢဘၣ်ဝဲဒၣ် ภูมิ ပှၤလၢဘၣ်ဝဲဒၣ်နၤလၢကိးဝဲဒၣ် ภูมิต่อต้านตัวเอง ဟဲန့ၣ် တဲလၢပှၤကညီကျိာ်တဘၣ်ဘၣ်, အကဲဒ်သိးလၢ တၢ်လၢနကဲပှၤကညီ body တဲဒ်သိးမဟါနီၤ, ပအိၣ်ဝဲဒၣ်ဒီး ภูมิต้านทาน နီၤ, ภูมิต้านทาน န့ၣ် ကဲဒ်သိးလၢ လၢနလိၤကျါန့ၣ် အိၣ်ဝဲဒၣ် န body ကျါန့ၣ် အိၣ်ဝဲဒၣ်သုးတဒူၣ်နီၤ, လၢအကဘၣ်ဒုးဒီးတၢ်ဆါနီၤ, ဘၣ်ဆၣ်သနာ်က့ ภูมิต้านทาน ဒူၣ်န့ၣ် အက့ၤမၤသံဒၣ်က့ၤ အဝဲ insulin မ့ၢ်နီၤ, အကဲသးန့ၣ် အဃိသတးန့ၣ် အဝဲ insulin န့ၣ် ဘၣ်ဒိဘၣ်ထံးလီၤန့ၣ် insulin ဟးဂူာ်ဟးဂီၤ ဘျီဒီး အကဲထီၣ်က့ၤလၢတၢ်ဆူးတၢ်ဆါတၢ်ဆါသ့မ့ၢ်နီၤ, မ့မ့ၢ်ဟီန့ၣ် ပှၤလၢအီၣ်သုးဆူၣ်ဆူၣ် အီၣ်သုးဆူၣ်တပၤန့ၣ် ခီဖျိ ထီဘိန့ၣ် ပထံၣ်ဝဲဒၣ်ပှၤလၢအီၣ်သုးယဲၢ်သမါသ့ၣ်တဖၣ်န့ၣ် ဘၣ်ဝဲဒၣ် တၢ်ဆူးတၢ်ဆါန့ၣ် ခီဖျိလၢ ပှၤတရၢန့ၣ် အီၣ်ဝဲဒၣ်သုးဆူၣ်ဒိၣ်မးနီၤ, အီၣ်ဝဲသုးကိးမုၢ်နံၤကိးမုၢ်ဂၤလီၤဒီး အသူၣ်န့ၣ် ဘၣ်ဒိဘၣ်ထံးက့မ့ၢ်နီၤ, အတၢ်ပူၤလီၢ်ဝံၤပူၤလီၢ်က့ၤနီၤ ပှၤဒိၣ်န့ၣ် ပူၤလီၢ်ဝံၤပူၤလီၢ်က့ၤလီၤ ကဲထီၣ်သးကလီၤ, ဒီးအဝဲတၢ်လၢသူၣ်န့ၣ် အဝဲဘၣ်တ့ထီၣ်ဝဲဒၣ်ဘၣ်ဆဲဒီး insulin မ့ၢ်ဧါ, ဘၣ်ဒိဘၣ်ဝံၤ ဘၣ်ဒိဘၣ်ထံးဝံၤဒီးယုၢ်ဘျီဒုန့ၣ် အဝဲဒၣ် ကဲထီၣ်က့ၤဝဲဒၣ် န insulin ဟီတ့ နလဲၣ် နသူၣ်ဟီဒီးတ့ထီၣ်က့ၤဝဲဒၣ် insulin တသ့လၢၤဘၣ်နီၤ, အဃိသတးန့ၣ် ပှၤလၢအီၣ်သုးသ့ၣ်တဖၣ်န့ၣ်နီၤ အဝဲဒၣ်ဘၣ်ပလီၢ်ပဒီသး သုအီၣ်သုးမ့ၢ်အါ မ့ၢ်အီၣ်မးမးအီၣ်ထီဘိန့ၣ် န insulin သ့ၣ်တဖၣ်န့ၣ် တအိၣ်လၢၤဘၣ်နီၤ, ခီဖျိနသူၣ်ဘၣ်ဒိ နသူၣ်န့ၣ်က့ၤကတ့ထီၣ်ဝဲ insulin တသ့လၢၤဘၣ်, တၢ်လၢ insulin န့ၣ် ကဘၣ်လဲၤ control ဝဲအံသၣ်ဆၢလၢနအီၣ်နုာ်သ့ၣ်တဖၣ်န့ၣ်မ့ၢ်နီၤ, မ့မ့ၢ်တၢ်ဘျုးနီၤ အဝဲဒၣ်ဒ့ဖိနီၤ မ့မ့ၢ် အဝဲဒၣ် အဃိသတးန့ၣ် ပလီၢ်ပဒီသးနီၤ ယဲၢ်သမါသ့ၣ်တဖၣ်နုာ် အရ့ဒိၣ်နသုဂီၢ် နသုဘၣ်နၢ်ပၢၢ်မ့ၢ်နီၤ, ဘၣ်မနုၤအဃိလၢတၢ်ဆၢအီၣ်နသုလဲၣ် ခီဖျိလၢ သုအီၣ်သုး သုးသ့ၣ်တဖၣ်န့ၣ် လဲၤမၤဟးဂီၤဝဲဒၣ် သုသူၣ်နီၤ, သူၣ်န့ၣ်အရ့ဒိၣ်လၢအကဘၣ်တ့ထီၣ်ဝဲဒၣ် insulin နီၤ, သူၣ်မ့ၢ်ဘၣ်ဒိလီၤန့ၣ် insulin န့ၣ်က့ၤန့ၣ် ဟးမၢ်စ့ၢ်ကီးလီၤမ့ၢ်နီၤ. ခံမံၤတမံၤန့ၣ် ပှၤလၢအဘီၣ် ပှၤလၢအသွံၣ်တိအိၣ် ပှၤလၢအသွံၣ်ကျိၤကျါန့ၣ် အိၣ်ဝဲဒၣ်ဒီးသိအါတလၢသ့ၣ်တဖၣ်န့ၣ်နီၤ အဝဲဒၣ်ဒုးအိၣ်ထီၣ်ဝဲဒၣ် တၢ်ကီတၢ်ခဲလၢ insulin စ့ၢ်ကီးက့ၤမၤတၢ်တသ့လၢၤဘၣ်နီၤ, ကဲဒၣ်တၢ်တံာ်တာ်နီၤ, ကဲဒၣ်တၢ်တံာ်တာ်မ့ၢ်နီၤ, ဒုးအိၣ်ဝဲတၢ်တံာ်တာ်လၢအဝဲဒၣ် insulin ကမၤတၢ်ဂီၢ်န့ၣ် မၤတၢ်တသ့လၢၤဘၣ် ခီဖျိလၢသွံၣ်ကျိၤကျါန့ၣ် အိၣ်ဝဲဒၣ်ဒီးသိအါ အဃိသတးန့ၣ် ထီဘိပထံၣ်ဝဲဒၣ် ပှၤလၢမ့ၢ်ဘၣ်ဝဲဒၣ် သွံၣ်တိသ့ၣ်တဖၣ်န့ၣ် တၢ်ဆံဆဲဟဲပိာ်ဃီခံလီၤ အကဲဒၣ်ဖဲက့ၤလီၤနီၤ မ့ၢ်တဲန့ၣ်နီၤ စုနုာ်ထဲနုာ်ယိၤတဲဒၣ်မ့ၢ်နီၤ ဘၣ်တခါဟဲပၣ်ဃုာ်လၢဃးပိာ်ထွဲသးခံမ့ၢ်နီၤ အဃိသတးန့ၣ် ပလီၢ်ပဒီသး ပှၤလၢဘၣ်သွံၣ်တိ ပှၤလၢဘၣ်ဝဲဒၣ်သွံၣ်ကျိၤနီၤ sorry ပှၤလၢဘၣ်ဒၣ်သွံၣ်ကျိၤအိၣ်ဝဲဒၣ်ဒီး သိအါတလၢသ့ၣ်တဖၣ်န့ၣ် အါတက့ၢ်လၢ တၢ်ဆံဆဲန့ၣ် ပိာ်ထီၣ်သးခံစ့ၢ်ကီးလီၤနီၤ အဃိသတးန့ၣ် အဝဲဟဲပူၤဃီလီၤနီၤ တၢ်ဆါဒုးနီၤ အဝဲဟဲတွဲဃုာ်လိာ်သးလီၤ အဃိသတးန့ၣ် မ့ၢ်ဘၣ်တခါန့ၣ် ဘၣ်တခါလီၤနီၤ အဝဲဒၣ် ကဲဒၣ်မၤပ့ၤ package နီၤ ယိၤတဲဝဲဒၣ်န့ၣ် လၢသၢတခါအံၤ ဒ်သိးပတဲမုၢ်ကီးလီၤ အဝဲဒၣ်လၢ တၢ်ဆံဆဲလၢပှၤမိၢ်ဒဲးန့ၣ်နီၤ ဘၣ်ဆၣ်သနာ်က့ တၢ်ကီတၢ်ခဲတအိၣ်ဘၣ်တၢ်တခါအံၤ ဖဲအိၣ်ဖျဲၣ်ဖိဝံၤလီၢ်ခံမ့ၢ်ကတီၤသးန့ၣ် မုၢ်မုၢ်နီၢ်နီၢ်န့ၣ် အဝဲဒၣ် အံသၣ်ဆၢန့ၣ်က့ အဝဲလီၤမၢ် တၢ်ဆံဆဲသ့ၣ်တဖၣ်န့ၣ် လီၤမၢ်စ့ၢ်ကီးလီၤမ့ၢ်နီၤ ခီဖျိလၢဖဲပူၤဒၢခါန့ၣ် ဟီမူအဆဲသးအဃိသတးန့ၣ် ဘၣ်ဝဲဒၣ်တၢ်ဆံဆဲညီကၣ်က့ၤနီၤ ဒီးတၢ်သံကွၢ်အိၣ်ဝဲ doctor တဲဝဲဒၣ်မ့ၢ် တၢ်လၢတၢ်ဆံဆဲန့ၣ် ယါဘျါသ့စ့ၢ်ကီးဧါနီၤ doctor တဲဝဲဒၣ်နီၤ ဒ်သိးပတဲန့ၣ်လီၤနီၤ အဝဲဒၣ် ယါဘျါအလီၤမၢ်န့ၣ် လီၤမၢ်တသ့ဘၣ်နီၤ လၢအဝဲတၢတကလုာ်န့ၣ်မ့ၢ်နီၤ တၢတကလုာ်ဖဲဒ်သိးယတဲလၢအဝဲဒၣ် အဝဲဒၣ်နဒ်လဲၣ် insulin န့ၣ် တအိၣ်လၢၤဘၣ် insulin ဟးဂီၤန့ၣ် ခီဖျိလၢမနုၤလဲၣ် ခီဖျိလၢဒ်သိးလၢသူၣ်န့ၣ်တမၤတၢ်လၢၤဘၣ်အဃိသတးန့ၣ်မ့ၢ် အဃိသတးန့ၣ် ယါဘျါတသ့ဘၣ်နီၤ အိၣ်သ့တခါလၢ ဘၣ်အီန့ၢ်ကသံၣ်ထဲန့ၢ်အီၤလီၤမ့ၢ်နီၤ သံၣ်လၢတၢ်ဆါဟံၣ်ဟ့ၣ်လီၤဝဲနီၤ ကွၢ်ဝဲဒၣ်မၤကွၢ်ဝဲသံၣ် ဒုးအီၣ်ဝဲဒၣ်နီၤ နာ်က့န့ၣ် နမ့ၢ်အဲၣ်ဒိးနတၢ်လီၤမၢ်ဘျါမူနီၢ်နီၢ်န့ၣ် အိၣ်ဝဲဒၣ်လၢ နဘၣ် နဒ်လဲၣ် နဘၣ်ပျူၤထၢၣ်တၢ် နဘၣ်ပျူၤထၢၣ်တၢ်အီၣ်နီၤ အခီပညီန့ၣ် နစ့မ့ၢ်အိၣ်ဒီးပှၤလၢစ့အိၣ်ဒိၣ်ဒီး မ့ၢ်သ့ၣ်ညါသးလၢ ဘၣ်ဝဲဒၣ်တၢ်ဆံဆဲ ယပသူၣ်မၤတၢ်လၢၤဘၣ်ဒီး အိၣ်လၢလဲၤ နဒ်လဲၣ် လဲၤဆီတလဲဝဲဒၣ်သူၣ်န့ၣ်ဒီး ဝံၤဝဲန့ၣ်မ့ၢ် နတမ့ၢ်ကိးဂၤမၤန့ၢ်ဘၣ်မ့ၢ်နီၤ အဃိသတးန့ၣ် ကကတဲဒီးကတီၤတၢ်ဆူၣ်ချ့နီၤ နာ်က့တၢ်ဆါခါဒီးအဝဲဟဲလီၤစၢၤလၢဆွေမျိုးဒီး ယနာ်က့ ဆွေမျိုး ယမိၢ်ယပၢ်တဘၣ်ဝဲဒၣ်န့ၣ် ယလဲၤလီၤအိၣ်ဆ့ၣ်မးနီၤ ယဘၣ်ကတီၤသးမုၢ်နီၢ်လီၤ ဘၣ်ဆၣ်လၢတၢ်ဆံဆဲတပၤန့ၣ် အဝဲဒၣ် တဲမုၢ်ကီးတၢ်တခါန့ၣ် insulin န့ၣ် တအိၣ်လၢၤဘၣ်နီၤ, insulin တအိၣ်လၢၤဘၣ် မ့ၢ်ဘၣ်န့ၣ် အဝဲလီၤစှၤလံန့ၣ် ဒ်လဲၣ်ဒ်န့ၣ်န့ၣ် ယါဘျါတသ့ဘၣ်နီၤ, တၢ်ဟံၣ်ဆၢတၢတကလုာ်န့ၣ် ခီဖျိလၢ အဝဲဒၣ် အဝဲပှၤသူၣ်သ့ၣ်တဖၣ်န့ၣ် ဟးဂူာ်ဟးဂီၤလံ, သူၣ်တခါန့ၣ် ကတ့ဝဲ insulin န့ၣ် တန့ၢ်လၢၤဘၣ်မ့ၢ်နီၤ, အဟးဂီၤလံအဃိသတးန့ၣ် ကဘၣ်အီၣ်န့ၢ်ကသံၣ်လၢ doctor ဟ့ၣ်ပှၤလီၤနီၤ, တမ့ၢ်ကသံၣ်လၢဟးအီၣ်န့ၢ်ကၠိ သံၣ်ဂ့ၢ်ဝီဂ့ၢ်တမ့ၢ်ဘၣ်နီၤ, ကဘၣ်မ့ၢ်ကသံၣ်လၢ doctor နီၤ, တသံၣ်သရၣ် အဝဲဒၣ်မၤန့ၢ်ပှၤ ဘၣ်မနုၤအဃိလဲၣ် တဘျီခီန့ၣ် ယမိၢ်မ့ၢ်ဂ့ၤ ယမါမ့ၢ်ဂ့ၤနီၤ, ပှၤလၢယသ့ၣ်ညါသ့ၣ်တဖၣ်န့ၣ် ဆှၢန့ၢ်ယၤလံနီၤ, အိၣ်ဟးဆဲးတၢ်ဒူၣ်န့ၣ် ပှၤလီၢ်သးနီၤ, ဟးဆဲးန့ၢ်ဝဲဒၣ် အီၣ်သ့ၣ်ဂ့ၢ်ခါန့ၣ် အဝဲအံသၣ်ဆဲးကၢလီၤ, အီၣ်တၢ်တခါန့ၣ် အံသၣ်ကၢလီၤ, အီၣ်တၢ်ဒူၣ်န့ၣ် တၢ်ဘျါနီၤ, အီၣ်ကိၣ်တခါန့ၣ် အီၣ်အဟးစူၤခါန့ၣ် တၢ်ဘျါတမ့ၢ်ဘၣ်နီၤ တၢ်လၢကသံၣ်န့ၣ်မ့ၢ်နီၤ အဝဲဒၣ်ယအဲၣ်ဒိးတဲယဲနီၤ, ကသံၣ်လၢတၢ်ဆါဟ့ၣ်လီၤပှၤန့ၣ် မ့ၢ်ကသံၣ်လၢပှၤမၤဝဲဒၣ် research ဝံၤလံနီၤ, ဒ်သိးလၢပှၤပတဲအီၣ်ကသံၣ်ဂ့ၢ်ဟးလီၤမးန့ၣ် အဝဲဒၣ်ပတဲဝဲဒၣ်လါထးအိၣ်ဖဲလဲၣ်မ့ၢ် တၢ်အုၣ် ပကွၢ်တၢ်အုၣ်သးဟီ တၢ်အုၣ်ကီၤဟီ အိၣ်ဖဲလဲၣ်လါထးတအိၣ်ဘၣ်နီၤ, မ့ၢ်ဒၣ်ကသံၣ်လၢ doctor ဟ့ၣ်လီၤပှၤတၢ်ဆါဟ့ၣ်သ့ၣ်တဖၣ်န့ၣ် ပှၤမၤဝဲ research ဝံၤလံ ပှၤဃုသ့ၣ်ညါလၢအနံၣ်ဆံခံဆံမး ပဒုးအီၣ်ဂ့ၤပှၤကဲထီၣ်ကသံၣ်မ့ၢ်နီၤ, ပှၤမၤကွၢ်မူနီၢ်နီၢ်အိၣ်ဝဲဒၣ်ဒီး information လီၤတံၢ်လီၤဆဲး confirm ဝဲလၢ ကသံၣ်ခါအံၤယါဘျါဝဲအဃိသတးန့ၣ် ဂ့ၤတၢ်န့ၣ် အီၣ်ကသံၣ်လၢတၢ်ဆါဟံၣ်ဖးဒိၣ်ဟ့ၣ်လီၤပှၤလီၤနီၤ, တဘၣ်ပတုာ်အီၣ်ပှၤ တနီၤကျါန့ၣ် တဲဝဲဒၣ် အီၣ်ကသံၣ်ဘၣ်ယိၣ်ဝဲဒၣ်ကလ့ၢ်ဘၣ်ဒိကဲအံၤကဲအံၤ အမ့ၢ်မ့ၢ်ကသံၣ်န့ၣ် နအီၣ်န့ၣ် အဝဲ ကဘၣ်ဒိဘၣ်ထံးန့ၣ် ပှၤဃုသ့ၣ်ညါပှၤမၤကွၢ်န့ၣ်က့ ပှၤထိၣ်ကွၢ်ကၠီၤကွၢ်ဝံၤလံနီၤ, အဘၣ်ဒိဒီး နကန့ၢ်ဘၣ်ဝဲတၢ်ကဲဘျုးကဲဖှိၣ်န့ၣ် တၢ်ကဲဘျုးကဲဖှိၣ်န့ၣ် အရ့ဒိၣ်န့ၢ်လၢ အဝဲဒၣ်လၢ ဒ်လဲၣ် တၢ်အရ့ဒိၣ်န့ၢ် မ့ၢ်ဘၣ် ကဲကသံၣ်တခါန့ၣ် မ့ၢ်အီၣ်န့ၣ် ဘၣ်ယိၣ်လၢနကဘၣ်ဒိနကလ့ၢ်ကဲမ့ၢ်ဧါ အဃိသတးအီၣ်တဘူၣ်ဘၣ်တနီၤတဲဝဲမ့ၢ်ဧါ, ဘၣ်ဆၣ်သနာ်က့န့ၣ်နီၤ doctor တဲဝဲဒၣ် တချုးလၢပဒုးအီၣ်ဝဲဒၣ်သုဘၣ်န့ၣ် ပှၤမၤ research ဝံၤလံနီၤ ပှၤထိၣ်ကွၢ်ကၠီၤကွၢ်ဝံၤလံနီၤ လၢသုမ့ၢ်အီၣ်ကသံၣ်တခါအံၤန့ၣ်မ့ၢ်နီၤ အဘျုးအဖှိၣ်န့ၣ် အါန့ၢ်ဒိၣ်န့ၢ် အရ့ဒိၣ်န့ၢ်လၢ တၢ်လၢကကဲထီၣ်သုဒ်သိးလၢ ဘၣ်ယိၣ်ကလ့ၢ် ကဘၣ်ဒိ ကဘၣ်ဒိဒီး ကဘၣ်ဒိန့ၣ် ကဘၣ်ဒိထဲန့ၣ်တၢ်ဘၣ်နီၤ နာ်က့န့ၣ် တၢ်ကဲဘျုးကဲဖှိၣ်လၢသုဂီၢ်န့ၣ် ကဂ့ၤဒိၣ်မ့ၢ် ကအိၣ်အါဒံးဘျီဒီး ကတီၤဝဲဒၣ်ဒီးသုတၢ်အိၣ်မူန့ၣ်နီၤ ကမၤထီသုတၢ်အိၣ်မူန့ၣ် အါဒံးမ့ၢ်နီၤ ကယါဘျါသုန့ၣ်အါဒံး အဃိသတးန့ၣ် အီၣ်ကသံၣ်လၢ doctor ဟ့ၣ်သုမ့ၢ်နီၤ doctor လၢဆါဟ့ၣ်သုနီၤ ဘၣ်ဟးပှ့ၤအီၣ် သ့ၣ်ဂ့ၢ်ဝီဂ့ၢ် ဟးပှ့ၤအီၣ်တၢ်နးစ့ၣ်နးစၢၤလၢပခိၣ်စနါသ့ၣ်တဖၣ်မ့ၢ်နီၤ အဟဲ doctor တဲဝဲအဃိသတးဒီး ဝဲန့ၣ်က့ပနၢ်ပၢၢ်မ့ၢ်နီၤ ပှၤမၤဝဲ research မ့ၢ်နီၤလံ ဘၣ်နာ်အီၣ်ဒိၣ်လၢတၢ်ဆါဟံၣ်လၢ ကသံၣ်လၢတၢ်ဆါဟံၣ်ပာ်မ့ၢ်နီၤ ယကတဲလၢခံခါတခါနီၤ တၢ်ဆံၣ်ဆၢလၢကဲဝဲဒၣ် ဖးဝါဒုၣ် insulin နီၤ လၢဒ်သိးလၢတဲမုၢ်ဂီၤလၢ insulin ဒီး resistant န့ၣ် တမၤတကိးတၢ်လၢၤဘၣ်နီၤ တၢ်တကလုာ်န့ၣ် အဝဲဒၣ် အါတက့ၢ်န့ၣ် အဝဲကဲထီၣ်သးလၢပှၤလၢအသးနံၣ်အါထီၣ်လံနီၤ ခီဃီလၢ 40 ဘျဲၣ် 50 လၢန့ၣ်နီၤ ပှၤဘီၣ်သ့ၣ်တဖၣ်မ့ၢ်နီၤ ပှၤလၢ အီၣ်တၢ်ဒုးအီၣ်တၢ်လဲၤလိာ်နီၤ ဘျီဒုးတ exercise တဟူးတဂဲၤဘၣ် မုၢ်ဆ့ၣ်ဆ့ၣ်ဒီးဆ့ၣ်နီၤလၢခိၣ်တဘ့ၣ်တခိၣ်န့ၣ် ဒ်သိးယၤယၤန့ၣ် ယၤန့ၣ်တၢ်မၤအါတက့ၢ်လၢယဘၣ်ဆ့ၣ်နီၤမၤခိၣ်ကိၣ်တၢ်ဟူးတၢ်ဂဲၤတအါဘၣ်မ့ၢ်နီၤ ယအဲၣ်ဒိးတဲ ယဘီၣ်တဘီၣ်ရံၤလီၤဒုး အဝဲဒၣ်ယၤန့ၣ်က့ယစးထီၣ် ယလဲၤဆဲးကွၢ်သးဝဲတနံၤန့ၣ် ယသးဆၢထီၣ်ဝဲဒၣ် 130 လံ နီၢ်န့ၣ် ဘၣ်အိၣ် 120 မ့ၢ် တၢ်အါထီၣ်ဖဲ 10 လံ ပှၤလၢအသးနံၣ်အါထီၣ် ပှၤလၢအီၣ်တၢ်ဆူၣ်နီၤ ပှၤလၢအဘီၣ်လီၤတဟူးတၢ်ဟူးတၢ်ဂဲၤစးသ့ၣ်တဖၣ်န့ၣ်နီၤ တၢ်သ့ၣ်တဖၣ်န့ၣ်နီၤ အဝဲဒၣ် အကဒုးအိၣ်ထီၣ်ဝဲဒၣ်ဖးဝါဒုၣ် insulin သ့နီၤ ဘၣ်ဆၣ်သနာ်က့ doctor တဲဝဲဒၣ် ဖဲ ပကဲဒၣ်ဒိ နကံလိအိၣ် 100 နီၤ နမ့ၢ်စိာ်လီၤဖဲ 15 ကံလိ 20 ကံလိန့ၣ် နအဝဲဒၣ် နဒ်လဲၣ် အဝဲဒၣ်နတၢ်ဆံၣ်ဆၢသ့ၣ်တဖၣ်န့ၣ် ဟးမၢ်သ့မ့ၢ်နီၤ အဃိသတးန့ၣ် အဝဲဒၣ် ပှၤလၢအဘီၣ်သ့ၣ်တဖၣ်နီၤ တစဲးခံဒံးဘၣ်နီၤ မၤလီၤစှၤဝဲသုတကံလိန့ၣ် ဖဲကံလိ 15 တုၤလၢ 20 န့ၣ်နီၤ အမျးယၤ 15 တုၤလၢ 20 ဖဲကဲဒိယအိၣ်ဝဲဒၣ် ကံလိ 80 ကံလိ 100 နီၤ ယမ့ၢ်မၤလၢကံလိ 100 န့ၣ် အဝဲဒွးညီကဲး အမျးယၤ 15 တုၤ 20 န့ၣ် တၢ်မ့ၢ်လီၤဖဲကံလိ 20 တၢ်မ့ၢ်အိၣ်ထီၣ်ဖဲ 80 န့ၣ် ယတၢ်ဆံၣ်ဆၢသ့ၣ်တဖၣ်န့ၣ်က့န့ၣ် အကလီၤမၢ်က့လီၤမ့ၢ်နီၤ မ့ၢ်တလိၣ်အီၣ်ကသံၣ်ဘၣ်ဒီးအဘျါမ့ၢ်နီၤ ဘၣ်ဆၣ်သနာ်က့ အဝဲဒၣ် doctor တဲဝဲဒၣ်လၢ နကဲယံာ်ဖးယံာ်လံ နတယါဘျါသးနီတဘျီ နတ exercise ဘၣ် နကဲနံၣ်နံၣ်ခံနံၣ်သၢနံၣ် လွံၢ်နံၣ်ယဲၢ်နံၣ်ဘျီန့ၣ် ယါတဘျါလံဘၣ်နီၤ အဝဲခံကလုာ်တကလုာ်နာ်က့န့ၣ် နဘၣ်အီၣ်န့ၢ်ကသံၣ် control ဝဲဒၣ်အံသၣ်ဆၢသ့ၣ်တဖၣ်လၢအိၣ်ဝဲဒၣ်တသံၣ်လိၤန့ၣ်နီၤ ဘၣ်မနုၤလဲၣ် doctor တဲဝဲဒၣ်တၢ်လၢ အဝဲဒၣ် တၢ်တကျါန့ၣ် အဝဲကီတလၢလံနီၤ ပတတဲလၢၤဘၣ် ဘၣ်တဲက့ၤလၢဘၣ်ဆၢလၢ အဝဲဒၣ် ဘၣ်သ့ၣ်ညါဝဲဒၣ်ခံကလုာ်န့ၣ် မ့ၢ်ဘၣ်ဖဲအစးလါအစးနံၣ်န့ၣ် ယါဘျါဒံး နကဲအနံၣ်မ့ၢ်အါ ယံာ်မ့ၢ်အါန့ၣ် ယါတဘျါလၢၤဘၣ်နီၤ မ့ၢ်လၢသၢခါန့ၣ် ဘၣ်ဆၢလၢ ဒ်သိးယတဲမုၢ်ကီးလၢပှၤဒၢထီၣ်ဖိအိၣ်ဖျဲၣ် ပှၤဒၢထီၣ်ဖိဆံးသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်အိၣ်ဖျဲၣ်ဖိမ့ၢ်ဂ့ၤနာ်က့န့ၣ် တၢ်ကီတၢ်ခဲတအိၣ်လၢၤဘၣ် မ့ၢ်ကတီၤတၢ်ဆူၣ်ချ့ မ့ၢ် control အံသၣ်ဆၢလၢတအီၣ်တၢ်ဆၢအါလၢၤဘၣ်မ့ၢ်နီၤ. အဃိသတးန့ၣ် ဒီးထဲဒၣ် ယၤဘျါယၤတဘျါဘၣ်နီၤ တၢ်လၢဒ်သိးလၢ တၢတကလုာ်န့ၣ် ခံကလုာ်န့ၣ် ယၤဘျါဒံးနီၤ နာ်က့မ့ၢ်ပာ်မ့ၢ်ယံၤဒီးယၤတဘျါလၢၤဘၣ်နီၤ. ဘၣ်မၤစဲလဲၣ်နီၤ ဒ်သိးလၢအဝဲဒၣ် တၢ်နဘၣ်တၢ်ဆံၣ်ဆၢလံန့ၣ် နကအိၣ်မူဝဲဒၣ် အိၣ်မူနံၣ်ထီနီၤ တၢ်ကီတၢ်ခဲတအိၣ်ဘၣ်န့ၣ် ဒီးထဲတဲဝဲဒၣ်လၢ ဒ်သိးပလဲၤတၢ်ဆါဟံၣ်နီၤနီၤ နဘၣ်တသ့ၣ်ညါလံမ့ၢ်ဧါ လၢအဝဲဒၣ်အံသၣ်ဆၢမ့ၢ်အါဒီး ကကဲတၢ်ကီတၢ်ခဲနီၤ အဝဲဒၣ် ဒ်သိးလၢသုတိမ့ၢ်ဘၣ်နၤန့ၣ် ကကဲလဲၣ်န့ၣ် ယကတဲလၢခံတဘိနီၤ ခဲယကတဲဘၣ်ဆၣ်ဒီးအကိးကါသ့ၣ်တဖၣ်န့ၣ်မ့ၢ်နီၤ. ဂ့ၤတၢ်န့ၣ် အဝဲဒၣ်ဘၣ် control ဝဲတၢ်အံသၣ်ဆၢလီၤနီၤ ဒ်သိး တၢ်ကယဲၢ်မ့ၢ်တၢ်ဆၢန့ၣ် မ့ၢ် control မ့ၢ်စိာ်မ့ၢ်န့ၣ်နစိာ်နီၤ အဝဲဒၣ် အဝဲဒၣ် နဒ်လဲၣ် တၢ်သူတၢ်သၣ်လၢအဆၢသ့ၣ်တဖၣ်န့ၣ် control မ့ၢ်န့ၣ် control စိာ်လီၤနီၤ အီၣ်လၢအဘျါဘျါသ့ၣ်တဖၣ်မ့ၢ်နီၤ ဘျီဒုးကိၣ်နီသ့ၣ်တဖၣ် ဆီကိးလဲၣ်ဧါနီၤ တကၢလိသ့ၣ်တဖၣ်နီၤ အဝဲဒၣ် separate ထံသ့ၣ်တဖၣ်တၢ်ဒူၣ်န့ၣ် နအီၣ်န့ၣ် အဝဲဒၣ်အံသၣ်ဆၢထီၣ်ချ့လၢဘၣ်မနုၤဃိလဲၣ် အဝဲ molecule လ့ၣ်မ့ၢ်နီၤ ကိးဒၣ် molecule လ့ၣ်န့ၣ် ပကဲဒီးမ့ၢ်နုာ်ဒီးထံၣ်ဃီ အဝဲလဲၤနုာ်ဒၣ်ရဲၣ်ဝဲဒၣ်လၢနသွံၣ်ကျိၤညီမ့ၢ်နီၤ ဘၣ်မနုၤဃိလၢအဝဲ ခီဖျိလၢအမိၢ်ပှၢ်ဆံး မ့ၢ်ဒ်သိးလၢမ့ၤသ့ၣ်တဖၣ်နီၤ အီၣ်န့ၣ်ကဲထီၣ်အံသၣ်ဆၢနာ်က့န့ၣ် အဝဲသူတၢ်ဆၢထီၣ်ယံာ်တစဲးတချ့ဘၣ်နီၤ သူတၢ်ဆၢထီၣ်ယံာ်လၢ အကဒုးကဲထီၣ်ဝဲဒၣ်အံသၣ်ဆၢတၢ်ယံာ်တစဲးမ့ၢ်နီၤ ဘၣ်ဆၣ်လၢခိၣ်လၢနီၤသ့ၣ်တဖၣ်န့ၣ် ဘၣ်ပလီၢ်သးနီၤ ပှၤလၢထံဆၢအိၣ်န့ၣ် မ့ၢ်အီၣ်ဒီးထီၣ်ဒုးခိၣ်မူလီၤနီၤ ဒၣ်ရဲၣ်ထီၣ် ပလီၢ်ပဒီသးအီၣ်ကွၢ်အီၣ်ကွၢ်နီၤ မ့ၢ်တၢ်ဆၢသ့ၣ်တဖၣ်န့ၣ်နီၤ ခံမံၤတမံၤန့ၣ် အဝဲဒၣ်ဘၣ် control ဝဲဒၣ်ပှၤ အဝဲဒၣ်ကံလိနီၤ ပှၤလၢဘီၣ်သ့ၣ်တဖၣ်ဒီး အဝဲတဘၣ်ဘၣ် control တဘၣ်ဘီၣ်အါထီၣ်ဘၣ် မၤစးလီၤကံလိ နာ်က့ပှၤလၢဘၣ်ဝဲဒၣ်လၢဃဲၤတဒူၣ်န့ၣ်ဒီး တလိၣ်မၤကံလိ တလိၣ်ဘၣ်မၤစးလီၤကံလိဘၣ်နီၤ အိၣ်ဝဲဒၣ်ထဲန့ၣ်ဘၣ်လံနီၤ ယတဲလၢပှၤလၢဘီၣ်ဒူၣ်လီၤနီၤ ပှၤလၢဘီၣ်ဒူၣ်န့ၣ် မၤစးလီၤသုကံလိနီၤ မ့ၢ်အဲၣ်ဒိး တၢ်ဆၢအိၣ်သုဘၣ်န့ၣ်နီၤ ယၤန့ၣ်ကဲန့ၣ် ယဘၣ်မၤစးလီၤသးယကံလိထီၣ်ဒူၣ်ဒူၣ်ယလီၤ ဘၣ်ဒီးမ့ၢ်လၢ ဒီးထဲမ့ၢ်လၢကသံၣ်အီၤန့ၣ် ဒီးထဲကကွၢ်ဝဲဒၣ်တၢ်အိၣ်သးနီၤ ပှၤလၢသံၣ်အိၣ်ဝဲဒၣ် 200, 100, 200, ဖဲ 100 ဘျဲၣ်ဘျဲၣ် 200, 200 ဘျဲၣ်ဘျဲၣ်န့ၣ် အကဒုးအီၣ်ဝဲကသံၣ်တမံၤလီၤနီၤ ဘၣ်ဆၣ်လၢ ပှၤလၢကသံၣ်အိၣ်ဝဲဒၣ် 300 တုၤ 400 နီၤ အံသၣ်ဆၢထီၣ်ဝဲ 300 တုၤ 400 ဒူၣ်န့ၣ်ဒီး အကဒုးအီၣ်ကသံၣ်တွဲဝဲဒၣ်အါန့ၢ်တမံၤန့ၣ်နီၤ ကဒုးအီၣ်တွဲဃုာ်ဃၣ်ဃၢၤမ့ၢ်နီၤ မ့ၢ်လၢအဝဲတဒူၣ်န့ၣ် လၢသံၣ်မ့ၢ်အိၣ် 500 ဒူၣ်န့ၣ် တၢ်ဒူၣ်န့ၣ်ဘၣ်ဆဲးဝဲလီၤနီၤ တၢ်ဒူၣ်န့ၣ်ဘၣ်ဖုး insulin လီၤ အီၣ်ကသံၣ်ခါတနၢၤလၢၤဘၣ် ဘၣ်ဆဲးအီၣ်ခီဖျိန့ၣ် တနီၤကျါပထံၣ်ဝဲဒၣ် ပှၤကညီဘၣ်နီၤန့ၣ် ဘၣ်ဟးကၠီၤဝဲဒၣ်ကသံၣ်မ့ၢ်ဆဲးဝဲ ဆဲးလီၤဟုခွဲဒၣ်ဧါ တၢ်ဒူၣ်န့ၣ် အဝဲ လၢအသံၣ်ကျါန့ၣ် အဝဲအံသၣ်ဆၢအါတလၢနီၤ သံၣ်ကျါအါတလၢန့ၣ် အဝဲဒၣ်အဃိသတးန့ၣ် ဘၣ်ဆဲးန့ၢ်ဝဲဒၣ်ကသံၣ် ဘၣ်ဆဲးလီၤဝဲ insulin လၢဟုဖၢလၢဘ့ၣ်ခိၣ်န့ၣ်ဧါနီၤ တနံၤဘျီ တနံၤခံဘျီ ကွၢ်လၢအဝဲတၢ်ဆါနးဖီခိၣ် doctor တဲဝဲလီၤမ့ၢ်နီၤ doctor ကဖဲထံနီၤဖးဝဲလီၤမ့ၢ် တၢ်ဒူၣ်န့ၣ်မ့ၢ်နီၤ အဃိသတးန့ၣ် အဝဲဒၣ်လၢဝဲတမံၤဟီန့ၣ် ဘၣ် exercise နီၤ မ့ၢ်ချုးမ့ၢ်ဒၣ်န့ၣ် exercise နမ့ၢ်ဟး exercise နဘၣ် exercise လၢ ကပၢၤလီၤယဲနီၤ မ့ၢ်ဟးယယီၤ ဟးယယီၤဒုး ကပၢၤမ့ၢ်တထီၣ်ဘၣ်န့ၣ်ဒုး အဝဲဒၣ် အတမၤစၢၤတၢ်ထဲန့ၣ်တၢ်ဘၣ် အဃိသတးန့ၣ် ဂ့ၤတၢ်န့ၣ် exercise နီၤ ဂဲၤကၢ်မၤယ့နီၤ ဂဲၤကၢ်မၤယ့ နမ့ၢ်ဟးန့ၣ်က့ ဟးတုၤလၢနကပၢၤထီၣ်ဂီၤတစဲးဖိယဲန့ၣ်မ့ၢ်နီၤ ကဒံကဒါယဲန့ၣ်မး အဝဲဒၣ်အမၤစၢၤတၢ်နီၤ မ့ၢ်အိၣ်လၢနခွဲးဟံၣ်ခွဲးဃီ နထုးဟံၣ်ထုးဃီ တစဲးတမှဲၤဒုး အဝဲဒၣ် အတမၤစၢၤတၢ်ဘၣ်မ့ၢ်နီၤ အဃိသတးန့ၣ် ဘျီဒုးယကဟဲတဲလၢခံတဘျီ ဘၣ်မနုၤဃိတၢ်ဆံၣ်ဆၢန့ၣ် အဝဲဒၣ်အလီၤပျံၤထဲလဲၣ်ထဲလဲၣ် ယကဟဲတဲဝဲဒၣ်ခဲမုၢ်ဆ့ၣ်နီၤ အဝဲဒၣ်တနံၤညါ ယကတဲဝဲဒၣ်လၢဘၣ်ဆၣ်တၢ်ဆံၣ်ဆၢန့ၣ် ကဲအသးကဲကဲလဲၣ် ပကဘၣ် control ကဲကဲလဲၣ်မ့ၢ်နီၤ လၢခဲမုၢ်ဆ့ၣ်ဟီဒုး ယမ့ၢ်ချုးန့ၣ် ယကဟဲတဲဝဲဒၣ် တၢ်ဆံၣ်ဆၢန့ၣ် အဝဲဒၣ်အမ့ၢ်ဟဲနုာ်လၢလိၤပူၤန့ၣ် အဝဲဒၣ်ကလဲၤမၤ အိၣ်ဒီးဒုးအိၣ်ဒၣ်တၢ်ကီတၢ်ခဲကဲလဲၣ်ကဲလဲၣ်မ့ၢ်နီၤ မ့ၢ်တဲဝဲတဘိဃီဒီးထီတလၢကပနၢ်တကဲဘၣ် တၢ်ဘျုးတၢ်ဖှိၣ်ဒိၣ်မးနီၤ အဝဲဒၣ် ဒ့ဖိနီၤ အဝဲဒၣ် ဖါတံၢ်စီၤ ဒ့ခွါ ဒ့ခွါသ့ၣ်ညါမ့ၢ်နီၤ ပဒိကနၣ်ဖိလၢမ့ၢ်ဝဲဒၣ်စီၤလ့ၤဒ့ဒ့နီၤ ဟ့ၣ်ဝဲဒၣ်ယၤဘၣ်ဘၣ်စု ဒ့ဖိတၢ်ဘျုး မ့ၢ်တၢ်ဘျုးဒိၣ်မးနီၤ အဝဲဒၣ် ဟဲ comment ယၤသ့နီၤ ယတဲထီၣ် YouTube ယတဲထီၣ်သီသီဒီး ယတဲန့ၢ်သၢဘိန့ၣ်လီၤ ဟဲ comment ယၤအဲၣ်ဒိးနၢ်မနုၤဂ့ၢ်ကျိၤန့ၣ် ဟဲကးယၤသ့ ယကဃုသ့ၣ်ညါနီၤ ဘျီဒုးဒီး ယကဟဲ စ့ကန့ၢ်သုမ့ၢ်နီၤ ယကဖးဝဲဒၣ်လၢယိၤကျိာ်လၢ doctor ကွဲးဝဲဒၣ် ဘျီယကဟဲ translate ဝဲဒၣ်လၢယိၤကျိာ်နီၤ ထီဘိန့ၣ် ကနၣ်ဝဲဒၣ် doctor ဖဲထနံၤ ယကပျးသုနီၤ အဝဲန့ၣ် အဝဲတဲဒၣ်လီၤတံၢ်လီၤဆဲးမးနီၤ အဝဲဟ့ၣ် information အတၢ်ပညိၣ်န့ၣ် အဲၣ်ဒိးမၤဝဲဒၣ် ပှၤဒိကနၣ်ဖိသ့ၣ်တဖၣ်န့ၣ် တၢ်အိၣ်ဆူၣ်အိၣ်ချ့ဂ့ၤနီၤ ဖဲထနံၤ တၢ်တဂၤနီၤ သုမ့ၢ်ချုးမ့ၢ်ဒၣ်သုလဲၤကနၣ်တသ့နီၤ အဝဲကဲဒၣ် doctor ဖးဒိၣ်တဂၤနီၤ တချုးလၢတဲဝဲန့ၣ် အဝဲမၤဝဲဒၣ်ဃုသ့ၣ်ညါဃုဖးမူနီၢ်နီၢ်နီၤ, ဖးဝဲဒၣ် research သ့ၣ်တဖၣ်, အတဲဒၣ်ဒီဒူၣ်ယၤ အဝဲဒိၣ်နၢ်ဖိနီၤ, လၢယကနၣ်ထီဘိလီၤနာ်က့န့ၣ်, ယဟဲတဲဆဲးသုတနံၤတနံၤတနံၤနီၤ, တဘိတဘိမ့ၢ်ချုးန့ၣ် အကဲဝဲဒၣ် doctor လၢ အမံၤဟူသၣ်ဖျါခဲနီၤ, အဝဲလဲၤဖျိကၠိလၢ Harvard နီၤ, အကဲသုသရၣ်တကးဒံးဘၣ် အကဲဝဲဒၣ် အမၤလိဝဲဒၣ်ပှၤကၠိဖိလၢအမၤလိတၢ်လၢ Harvard သ့ၣ်တဖၣ်နီၤ, လၢဘၣ်ဆဲးလၢ ပှၤသိၣ်တပၤမးနီၤ, အဝဲကဲ doctor တၢ်လၢနကဲသုသရၣ်န့ၣ် အလဲၤအိၣ်မ့ၢ် သုသရၣ်လၢမဲာ်ချံဂၤ သုသရၣ်လၢကိာ်ပူၤ သုသရၣ်လၢနၢ် သုသရၣ်လၢသး, အဝဲဒၣ်န့ၣ် အဝဲကဲသုသရၣ်လၢ နဒ်လဲၣ် လၢပသိၣ်တပၤမးနီၤ, အဝဲ တၢ်တကျိၤန့ၣ် အဝဲကဲဝဲဒၣ်လၢ ကိးဒၣ်လၢ professional လံမးနီၤ, တၢ်တကျိၤန့ၣ် ကနၤလံ, သန့ၣ် မ့ၢ်ချုးမ့ၢ်ဒါန့ၣ် ဟဲဒိကနၣ် ဆဲးန့ၢ် ဆဲးစၢၤလၢယၤနီၤ, ဆဲးန့ၢ်ယၤဒ်သိးလၢ နမ့ၢ်အဲၣ်ဝဲဒၣ်နမိၢ်နပၢ် နပုၢ်နဝဲၢ် နမ့ၢ်ဖါတံၢ်နီၤ, လၢအဝဲဘၣ်တၢ်ဆူးတၢ်ဆါသ့ၣ်တဖၣ် နမ့ၢ်အဲၣ်ဒိးမၢလၢသုသ့ၣ်တၢ်အိၣ်ဆူၣ်အိၣ်ချ့ဂ့ၤန့ၣ် ဆဲးန့ၢ်ယၤ ယ channel ဆဲးန့ၢ်ယၤဝဲဒၣ်ယ clip ခါအံၤနီၤ, ဆူအဝဲသုအိၣ်ဒ်သိးလၢသုသ့ၣ်ကနၢ်ပၢၢ်အါထီၣ်ဝဲတၢ်အိၣ်ဆူၣ်အိၣ်ချ့ဂ့ၢ်အကျိၤသ့ၣ်တဖၣ်, ဘၣ်ဒီး follow ဝဲဒၣ်အဝဲဒၣ် ယ channel တခါမးနီၤ, channel တခါန့ၣ် ပတဲတၢ်ဂ့ၢ်ခံကျိၤနီၤ, channel အဝဲတခါန့ၣ် ယပၢ်န့ၣ် အတဲဝဲဒၣ် အဝဲဘၣ်ဆဲးတၢ်ဒုးတၢ်ယၤဂ့ၢ်အကျိၤနီၤ, လၢကီၢ်ပယီၤဒီး အဝဲဒၣ် ကီၢ်သူလ့ၤဒီး ကီၢ်ပယီၤ တၢ်ဒုးတၢ်ယၤသ့ၣ်တဖၣ်နီၤ, ယဟီဒ်ယကဟဲတဲဝဲဒၣ်ဘၣ်ဆဲးဒီး အဝဲ တၢ်အိၣ်ဆူၣ်အိၣ်ချ့အကျိၤနီၤ, ဒ်သိးလၢ ယကွၢ်ဒၣ်ယပၢ်စဒၢးခါန့ၣ် ပှၤကညီ ဟဲကွၢ်အါလံမးနီၤ, ဟဲနုာ်အါလံဘျီဒုဒီး ယဆိကမိၣ်သးဒီး ပှၤကညီဖိ ဒ်သိးလၢပှၤကညီဖိ တနီၤကျါလၢအတနၢ်ပၢၢ်ဒီးယိၤကျိာ်ဘၣ်နီၤ, တနၢ်ပၢၢ်ဒီးကီၢ်လီဝါကျိာ်ဘၣ်, တနၢ်ပၢၢ်ဒီးပယီၤကျိာ်ဘၣ်န့ၣ် နၢ်ပၢၢ်သ့ထဲန့ၣ် ပှၤကညီကျိာ်ဒူၣ်န့ၣ် ကဒိးန့ၢ်ဘၣ် information လၢဘၣ်ဆဲးဒီးတၢ်အိၣ်ဆူၣ်အိၣ်ချ့ဂ့ၢ်အကျိၤလၢ ဂ့ၤဂ့ၤနီၤ, လီၤတံၢ်လီၤဆဲးနီၤ, ယၤဒ်တၢ်ပညိၣ်န့ၣ် ကဲန့ၣ်လီၤနီၤ, ဒ်သိးလၢတၢ်အိၣ်ဆူၣ်အိၣ်ချ့ ကဂ့ၤထီၣ်ဝဲကိးဂၤဒဲးနီၤ, doctor န့ၣ်တဲဝဲဒၣ်နီၤ, တၢ်လၢနကဲပှၤကညီန့ၣ်နီၤ အဝဲဒၣ် မ်တဲလီၤနီၤ, မ်လၢဂ့ၤကတၢၢ်န့ၣ် နကစၢ်လီၤမးနီၤ, နကစၢ်ဘၣ်ကွဲးတၢ်ထိၣ်ထွဲနကစၢ်သး, တုၤလၢမ့ၢ်နၤဒၣ်တချုးမး မ့ၢ်ဘၣ်ဟဲလၢ မ့ၢ်ဘၣ်ဟဲလၢအဝဲဒၣ် လၢတၢ်ဆါဟံၣ်န့ၣ်ဘၣ်ဟဲမး, အခိၣ်မ့ၢ်အဲၣ်ဒိးတဲဝဲဒၣ်လၢ တၢ်လၢနဟးဆှဲးမ့ၢ်သ့ နဟးဆှဲးအီၤလၢ တၢ်ဟးဆှဲးဒ်သိးလၢ တၢ်အီၣ်မ့ၢ်ဂ့ၤ တၢ်ဟူးတၢ်ဂဲၤတခါခါမ့ၢ်လၢ အဝဲမ့ၢ်ဒုးအိၣ်ထီၣ်တၢ်ကီတၢ်ခဲလၢတၢ်အိၣ်ဆူၣ်အိၣ်ချ့ဂ့ၢ်ကျိၤသ့ၣ်တဖၣ်န့ၣ် နဟးဆှဲးမ့ၢ်သ့ နဟးဆှဲးအီၤမးနီၤ, ဘၣ်မနုၤဃိနကဲဝဲဒၣ်နကစၢ်န့ၣ်ကဲ doctor လီၤ, နမ့ၢ်သ့ၣ်ညါန့ၣ် ပလီၢ်ပဒီဆိသးန့ၣ် ဂ့ၤကတၢၢ်လီၤမးနီၤ, မ့တမ့ၢ်န့ၣ် နမ့ၢ်ဟးအီၣ်ဒၣ်နစံၣ်နၤစိ နဟးဆှဲးအသးမ့ၢ်တသ့ဘၣ်န့ၣ် လၢခံကတၢၢ်န့ၣ် ကဲတၢ်ကီတၢ်ခဲလီၤမးနီၤ, အဃိသတးန့ၣ် ပှၤကစၢ်နီၢ်သးန့ၣ် ပကစၢ်သ့ၣ်ညါဂ့ၤကတၢၢ်လီၤ, ပှၤကစၢ်နီၢ်ခိန့ၣ် မ်တဂၤမးကတီၤလၢပှၤတသ့ဘၣ်, ဝဲဒၣ်ပှၤကစၢ်လၢကဘၣ်ကစၢ်ကတီၤလီၤကစၢ်သးမးနီၤ, OK ယတဲဒၣ်အါတလၢလံ, ခဲကိးတဘိန့ၣ် ယကဟဲတဲဒၣ်ဘၣ်ဆဲးလၢတၢ်ဆံၣ်ဆၢန့ၣ် အမ့ၢ်နုာ်လီၤလၢပလိၤန့ၣ် ဒုးအိၣ်ထီၣ်တၢ်ကီတၢ်ခဲစလဲၣ်နီၤ, OK တၢ်ဘျုးနီၤ, bye bye.